တၢ ခံ သၢ လူၤကၣ်အဆၢဒိၣ် 2 အဆၢဖိ 52 စ့ၢ်. လူၤကၣ်အဆၢဒိၣ် 2 အဆၢဖိ 52, ဒီးယ့ၣ်ၡူးဒိးထီၣ်လၢတၢ်ကူၣ်သ့, ဒီးလၢနီၢ်ခိ, ဒီးလၢတၢ်ဘၣ်ယွၤအသး, ဒီးပှၤကညီအသးလီၤ. ကဲ တၢ်ဘျုးဒိၣ်မးလီၤ. လၢတဒူၣ်တသးဘၣ်. ကဲ တၢ်လၢ ကၠိဖိအရူၢ်အသဲး, ကၠိဖိအတၢ်ကျဲးစၢးန့ၣ် အတၢ်အိၣ်မူန့ၣ် ကဘၣ်ဝဲသၢထံၣ်. တၢ်တၢတထံၣ်န့ၣ် တၢ်မနုၤလီၤ. တၢ်တၢတထံၣ်န့ၣ်မနုၤလဲၣ်, တၢ်ဝဲ တၢ်ဝဲ silent queen တၢ်မနုၤလဲၣ်, တၢ်ဒိကနၣ်, လၢတဒူၣ်တသးဘၣ်, ပှၤကၠိဖိကဘၣ်မ့ၢ်တၢ်မနုၤလဲၣ်, တၢ်ဝဲအံၤ, တၢ်ဒိကနၣ်. ယတဲကလီၤမ့ၢ်တဘၣ်သ့က့ၤန့ၣ် ယပျးသုတဲသုဘၣ်သ့ၣ်ညါ နၢ်ဟူဧါ. ကဲ တၢ်ဝဲ တၢတထံၣ်န့ၣ်မနုၤလဲၣ်, တၢ်ဒိကနၣ်. တၢ်ခံထံၣ်တထံၣ်န့ၣ် တၢ်ဝဲတၢ်မနုၤလီၤ. အဝဲနမ့ၢ်တနီၤနီၤန့ၣ် အဝဲ နမ့ၢ်လၢ silent queen န့ၣ် အတဲဝဲဒၣ်လၢတၢ်ပာ်ကဲနီၤ, တၢ်ပာ်လၢ silent queen ဒ်သုကဘၣ်, အဝဲမ့ၢ်ဝဲဒၣ်တၢ်ပာ်ကဲ. တၢ်တၢတထံၣ်န့ၣ်မနုၤလဲၣ်, ခံ, သၢ, တၢ်ကျဲးစၢး, တၢ်သၢထံၣ်တၢန့ၣ်မနုၤလဲၣ်, တၢ်ဒိကနၣ်, တၢ်ပာ်ကဲ, တၢ်ကျဲးစၢး, အဝဲန့ၣ်မ့ၢ်ဝဲဒၣ်ဖုဖုတဂၤအတၢ်ကတိၤနီၤ.